နံၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် KIC ကွဲးဝဲဒၣ်လၢမဟါလံ, ဘၣ်ဆၣ်သနာ်က့ဒီး ဖဲမဟါန့ၣ်ဒီး ယတဲဂုာ်တံၤသကိး တၢ်ကစီၣ်အါလံအဃိ ယတတဲလီၤဘၣ်လၢၤဘၣ်, ယကတဲလီၤက့ၤ ဒုးသ့ၣ်ညါတမူတကိးလၢတၢ်တနံၤညါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီတဲဝဲဒၣ် ကဘီယူၤလဲၤတ့ၢ်လီၤမ့ၣ်ပိၢ်လၢသုးက့တၢ ထံဖးဒိၣ်ထၣ်သဝီ မုၢ်နုာ်အပူၤ ဖိသၣ် 12 နံၣ် ဆူဖီလာ်သံယဲၢ်ဂၤ ဘၣ်ဒိခွံဂၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ပှၤလၢအလဲၤတ့ၢ်လီၤတၢ်ဒီးကဘီယူၤဒုး ပှၤဂုၤပှၤဂၤတအိၣ်ဘၣ်, ပဝဲဒၣ် ပှၤကညီကလုာ်ဒုး ပကဘီယူၤတအိၣ်ဘၣ်, အိၣ်ဒၣ်ပယီၤလီၤ. လၢအသုဝဲသ့ၣ်တဖၣ်အိၣ်ဒီးအကဘီယူၤ အိၣ်ဒီးတၢ်လၢတၢ်ပှဲၤ, အဃိန့ၣ်ဒီး တၢ်လၢတၢ်ပှဲၤလၢအိၣ်ဒီးအီၤသ့ၣ်တဖၣ်န့ၣ်ဒီး သူက့ၤဝဲဒၣ်ဒီးပှၤကမျၢၢ် ပှၤထံဖိကီၢ်ဖိလၢ တၢ်ကမူးတၢ်ကမၣ်တအိၣ်ဘၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲမဟါတနံၤ လါအီးကထိဘၢၣ် 10 သီ 2025, တၢ်ကစီၣ်ခိၣ်တီဖီလာ်ကွဲးဝဲဒၣ် KNU ဒူသထူၣ်ကီၢ်ရ့ၣ်သုးက့တၢ ဘံလ့ကီၢ်ဆၣ် ယိၤကျါကရူၢ်အပူၤ ဖဲမဟါ လါအီးကထိဘၢၣ် 10 သီ မုၢ်နၤခီ 8 နၣ်ရံၣ် 15 မံးနံး အဆၢကတီၢ်န့ၣ် တၢ်ဒုးကဲထီၣ်တအိၣ်သုးမီၤစိရိၤ ကဘီယူၤ လဲၤတ့ၢ်လီၤမ့ၣ်ပိၢ် လၢထံဖးဒိၣ်ထၣ်သဝီမုၢ်နုာ် ကဘီယူၤပျီသဝီ ကဘီယူၤပျီသဝီပူၤအဃိ ဖိသၣ် 12 နံၣ်ဆူအဖီလာ်သံဝဲယဲၢ်ဂၤ ဒီးဘၣ်ဒိခွံဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးလၢမုၢ်နၤခီ, ယဆိကမိၣ်သးကမ့ၢ်လၢလါထီၣ် ခွံသီဖဲမုၢ်နၤခီ, အဃိသတးဒီးန့ၣ်ဒီး တဲဝဲဒၣ်ပှၤဖိသၣ်န့ၣ် သံဝဲဒၣ်ခဲလၢာ်န့ၣ် ယဲၢ်ဂၤ ဘၣ်ဒိဝဲဒၣ်ခွံဂၤန့ၣ်လီၤ. တၢ်ဒုးတၢ်ယၤတအိၣ်ဘၣ် တဲဝဲဒၣ်. တၢ်ကစီၣ်ကွဲးကဒီးဝဲဆူမဲာ်ညါ ကဘီယူၤလဲၤခးလီၤတၢ်ဘျီဝဲအံၤ တ့ၢ်လီၤဝဲ အပီၣ် 500 မ့ၣ်ပိၢ်တဖျၢၣ် လီၤတဲာ်ပိၢ်ဖးထီၣ်ဝဲလိၤလိၤလၢသဝီပူၤတီတီ ဒီးဘၣ်လၢပှၤဘူးထီၣ်ကမံလံအဃိ တၢ်သံတၢ်ဘၣ်ဒိဘၣ်ထံးဘၣ်ကဲထီၣ်ဝဲအါ ဒ်အံၤလီၤ. သိး ပှၤလၢအဘၣ်ဒိနးတဖၣ် ပှၤလၢဘၣ်ဒိနးတဖၣ် ဘၣ်တၢ်ဆှၢအဝဲသ့ၣ်ဆူ တၢ်ဆါဟံၣ်လၢအအိၣ်ဘူးဖဲန့ၣ်အဂ့ၢ်န့ၣ် ဒူသဝီပှၤဘၣ်မူဘၣ်ဒါစံးဝဲန့ၣ်လီၤ. ဒ်သိးဒီးယတဲတ့ၢ်လံအါစုအါဘျီလီၤ. တၢ်လၢပယီၤသုးန့ၣ် အဝဲ လဲၤတၢၤလီၤဝဲဒၣ်မ့ၣ်ပိၢ်ဖဲပှၤသဝီဖိသ့ၣ်တဖၣ်မံအဆၢကတီၢ်ခါ ဘၣ်ဝဲဒၣ်ဖဲပှၤအိၣ်ဘှံးအိၣ်သါ ပှၤတပာ်သူၣ်ပာ်သးဘၣ်အဆၢကတီၢ်န့ၣ်ဒီး လဲၤတၢၤလီၤဝဲဒၣ် အတီၤပာ်လၢကမၤသံပှၤသဝီဖိလိၤလိၤလီၤ. အဃိသတးဒီးန့ၣ်ဒီး တၢ်မ့ၣ်ပိၢ်အပီၣ် 500 ဒီးနလိၣ်တဲဝဲလဲၣ် ဖးဒိၣ်ညါ ဒီးပထံၣ်ဘၣ်လၢအက့အခီလၢ အလီၤတဲာ်ဝဲဒၣ်လၢပပှၤသုးဖိသ့ၣ်တဖၣ်အကျါ ပှၤပာ်ဃာ်ဝဲဒၣ်န့ၣ် ကျိဖးဒိၣ် အချံဖးဒိၣ်ဒီဖျၢၣ်ညါလီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ဘၣ်ဃးကဘီယူၤလဲၤခးလီၤတၢ်ဘျီဝဲအံၤ သဝီပှၤဘၣ်မူဘၣ်ဒါတဂၤစံးဝဲလၢ အဟဲတ့ၢ်လီၤတၢ်ဘျီညါအံၤ အပီၣ် 500 န့ၣ်တဖျၢၣ်, ဒီးမ့မ့ၢ် 120 န့ၣ် ခံဖျၢၣ်, အလီၤတဲာ်လိၤလိၤဖဲဟံၣ်ကပၤန့ၣ်လီၤ. ကဲထီၣ်တဘျီဃီန့ၣ် ပှၤဖိသၣ်သံသၢဂၤ, ပှၤဘၣ်ဒိတဖၣ်န့ၣ် ပှၤလဲၤဆှၢလၢတၢ်ဆါဟံၣ်ဘျီ သံကဒီးဝဲဖဲန့ၣ်ခံဂၤ, ပှၤသံယဲၢ်ဂၤအံၤ ဖိသၣ်ကိးဂၤဒဲးလီၤ. မ့မ့ၢ် တၢ်လၢအဂၤဒု လိၣ်တဲလၢၤဘၣ် ဟံၣ်ဒုလီၤပှီၢ်လၢာ်ကၠီ အဂ့ၢ်န့ၣ် တဲဘၣ် KIC ကညီတၢ်ကစီၣ်န့ၣ်လီၤ. တၢ်လီၢ်ဖဲန့ၣ်ဒီးမ့ၢ် အအိၣ်ဘူးဒီးတၢ်ဆါဟံၣ်န့ၣ် မ့ၢ်အအိၣ်ဘူးကဧါ, မ့ၢ်အိၣ်ဘၣ်ဘူးမ့ၢ်ယံာ်သ့ၣ်ဒု ကဲထီၣ်ကဒီးတၢ်ကီတၢ်ခဲလၢပှၤဒူဖိပှၤသဝီဖိသ့ၣ်တဖၣ်အဂီၢ်, လၢမုၢ်ခံးလၢမုၢ်နၤ ပှၤဘၣ်လဲၤပုၢ်လဲၤကၠီၤလိာ်သးတၢ်တခါအံၤပှၤ ပဆိကမိၣ်က့ၤလၢအဂ့ၢ်အကျိၤတသ့လၢၤဘၣ်. မ့မ့ၢ်တၢ်လၢတၢ်ပှဲၤထံကီၢ်ဒ်သိးဒီးယိၤကီၢ်ဒီး ပကတဲတ့ၢ်မးတမျိုးဧါ, မ့ၢ်အိၣ်ဘူးဒီးကျဲမုၢ်ကျဲဘိသ့ၣ်တဖၣ် မ့ၢ်အိၣ်ယံာ်ဒု ကမၣ်လၢကၠီတၢ်တခါအံၤ တဲဝဲဒၣ်လၢပှၤဖိသၣ်န့ၣ်သံတဘျီဃီသၢဂၤ, လၢခံဘျီန့ၣ်ဒီးသံအါထီၣ်ကဒီးဝဲဒၣ်ခံဂၤန့ၣ်လီၤ. အဝဲမ့ၢ်တၢ်လၢအလီၤသူၣ်အုးသးအုးဒိၣ်မး. ဝံၤဘျီန့ၣ် တဲဝဲပှၤဖိသၣ်လၢအသံသ့ၣ်တဖၣ်န့ၣ် မ့ၢ်ဝဲ နီၢ်မၢ်ပူၣ်လိ 12 နံၣ်, နီၢ်မုၢ်ဆံးဆံး 10 နံၣ်, စီၤလ့ထဲးသါ 7 နံၣ်, နီၢ်မဲာ်ကလၤဖီ 9 နံၣ်, စီၤထိထိ မ့ၢ်အိၣ်ဝဲ 6 နံၣ်, အဂ့ၢ်န့ၣ် သ့ၣ်ညါဘၣ်လၢပှၤဘၣ်မူဘၣ်ဒါအအိၣ်န့ၣ်လီၤ. ဖိသၣ်သ့ၣ်တဖၣ်န့ၣ်ဒီး သံဝဲဒၣ် 12 နံၣ်တဂၤ, နံၣ် 10 တဂၤ, 7 နံၣ်တဂၤ, 9 နံၣ်တဂၤ, 6 နံၣ်တဂၤ, ခဲလၢာ်ခဲဆ့န့ၣ်ဒီး အိၣ်ဝဲဒၣ်ယဲၢ်ဂၤနီၤ, တၢ ခံ သၢ လွံၢ် ယဲၢ်ဂၤ, အဝဲအံၤန့ၣ်ဒီး မ့ၢ်ဝဲဒၣ်ပှၤဖိသၣ်လၢအမံၤအသၣ် လၢအသံသ့ၣ်တဖၣ်အမံၤအသၣ်န့ၣ်လီၤ. ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် ပှၤလၢအဘၣ်ဒိဘၣ်ထံးသ့ၣ်တဖၣ်အကျါလွံၢ်ဂၤ လၢအသးနံၣ်အိၣ်ဝဲ ပှၤလၢဘၣ်ဒိဘၣ်ထံးအကျါလွံၢ်ဂၤလၢအသးနံၣ်အိၣ် 31 တုၤ 61 နံၣ်အဘၢၣ်စၢၤတဖၣ် ခီဖျိမ့ၣ်ပိၢ်အက့အခီၣ်ဘၣ်ဝဲအမိၢ်ပှၢ် အခီၣ်အစုအချၢဃံအကပၤ အခံကိၢ်အဃိခဲအံၤ အိၣ်ဝဲလၢသးသမူတၢ်ဘၣ်ယိၣ်ဘၣ်ဘှီအပူၤန့ၣ်လီၤ. ပှၤလၢအဘၣ်ဒိသ့ၣ်တဖၣ်ခဲလၢာ်န့ၣ် တဲဝဲဒၣ်ဘၣ်ယၤမုၢ်ကီၢ်မ့ၢ်ပှဲၤဂၤလံ မ့ၢ်ခွံဂၤမ့ၢ်ဃုဂၤဃီလဲၣ် ပှၤလၢအဘၣ်ဒိဒီးခွံဂၤ အမ့ၢ်ဧါ ပှၤလၢအဘၣ်ဒိသ့ၣ်တဖၣ်န့ၣ် ခွံဂၤ, ပှၤခွံဂၤအကျါန့ၣ်ဒီးသၢဂၤန့ၣ် အဝဲပာ်ဖျါထီၣ်ဝဲဒၣ်လၢတဲဝဲဒၣ်ဘၣ်ဒိတကုာ်လီၤ မ့ၢ်တဲလိၤလိၤ ဒ်သိးဒီး အဝဲဒၣ်တၢ်ကစီၣ်ပာ်ဖျါဃာ်ဝဲဒၣ်အသိးန့ၣ် ဝံၤဘျီန့ၣ်ဒီးကွဲးဝဲဒၣ်ဒ်န့ၣ်အသိး တၢ်လဲၤတ့ၢ်လီၤမ့ၣ်ပိၢ်ဘျီဝဲအံၤန့ၣ် ကမျၢၢ်သံဘၣ်ဒိဘၣ်ထံးအမဲာ်ညါ ဟံၣ်တၢ်သူၣ်ထီၣ်ဘၣ်ဒိဘၣ်ထံးခဲလၢာ် 11 ဖျၢၣ်အကျါ ခံဖျၢၣ်လီၤပှီၢ်လီၤကရဲကွံာ်ဝဲခဲလၢာ် ဒီးကျီၢ်ခံဒု ထိးခံဒု သၣ်မံညီၤ ဆီသ့ၣ်တဖၣ်သံဝဲဒၣ်န့ၣ်လီၤ. တကီၢ်ခါခဲအံၤ ခီဖျိကဘီယူၤလဲၤခးလီၤတၢ်အံၤအဃိ ဒူသဝီကမျၢၢ်လၢအအိၣ်ဘူးဖဲန့ၣ်တဖၣ် ဘၣ်ယိၣ်ဝဲလၢတၢ်ကဟဲခးလီၤကဒီးတၢ်အဖီခိၣ် ဟးပလဲၤသးအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢဘၣ်တၢ်ပာ်ဖျါဃာ်ဝဲဒၣ်လၢတၢ်ကစီၣ်န့ၣ်လီၤ. ပှၤကညီသံဒီးပှၤဘၣ်ဒိဘၣ်ထံးတကးဒံးဘၣ် ကျီၢ်သံထိးသံ သၣ်မံညီၤသံ ဒီးဆီသ့ၣ်တဖၣ်န့ၣ် သံစ့ၢ်ကီးဝဲဒၣ် တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး ကဲထီၣ်တၢ်သူၣ်ပျံၤသးဖုးလၢပှၤကမျၢၢ်သ့ၣ်တဖၣ်အဂီၢ်, ပှၤအိၣ်က့ၤလၢပှၤဒီးပှၤလီၢ်တဘူၣ်လၢၤဘၣ်, ပှၤဘၣ်သုးလီၢ်သုးကျဲကဒီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ထံဖးဒိၣ်ထၣ်မုၢ်နုာ်သဝီလၢကဘီယူၤလဲၤတ့ၢ်လီၤမ့ၣ်ပိၢ်ခဲအံၤန့ၣ် အိၣ်ဘူးလီၤအသးဒီးထံဆံၣ်ဘီ ဃီဖိပျဲၤ ထံဆံၣ်ဘီခံသဝီလၢ ကဘီယူၤလဲၤတ့ၢ်လီၤမ့ၣ်ပိၢ် ဖဲ 2024 ဒီးတနံၣ်အံၤ 2025 အံၤန့ၣ်လီၤ. ဒ်န့ၣ်အသိး ကဘီယူၤလဲၤခးလီၤတၢ်အခါ ဖဲန့ၣ်စ့ၢ်ကီး သီခါတပှဲၤ ကမျၢၢ်သံဘၣ်ဒိဘၣ်ထံးဆူၣ်မဲာ်ကဲၤမဲာ်တကးဒံးဘၣ် ကၠိသီခါဖၠၣ်တၢ်ဘါယွၤတရီ ဒီးကမျၢၢ်ဟံၣ်တၢ်သူၣ်ထီၣ်လီၤပှီၢ်လီၤကရဲ ကဲထီၣ်ဒံးဝဲဒၣ် ဒိၣ်ဒိၣ်မုၢ်မုၢ်ဒ်န့ၣ်လီၤ. အဝဲန့ၣ်ဒီးတၢ်ကစီၣ်ကွဲးဃာ်ဝဲဒၣ်လၢအပူၤကွံာ်န့ၣ်ဒီး တဲဝဲဒၣ်လၢပယီၤလဲၤတၢၤလီၤတၢ်တကုာ်လီၤ လၢတၢ်တခွံတၢ်တခီၣ်န့ၣ် ဟးဂူာ်ဟးဂီၤဝဲဒၣ် တၢ်ဘူၣ်တၢ်ဘါသ့ၣ်တဖၣ်လီၤပှၤဒီးပှၤလီၢ်သ့ၣ်တဖၣ်စ့ၢ်ကီး. ဝံၤဘျီန့ၣ် ကွဲးဝဲစးထီၣ်ဖဲတလါအံၤ လါအီးကထိဘၢၣ်ထီၣ်အံၤန့ၣ် လၢကလူၤဒူၣ်ဟီၣ်ကဝီၤတၢ်လီၢ်အါတီၤဃုာ်ဒီး KNU ဟီၣ်ကဝီၤအပူၤ သုးမီၤစိရိၤ သူဝဲကဘီယူၤဟးတ့ၢ်လီၤမ့ၣ်ပိၢ်သ့ၣ်တဖၣ် ဟဲအါထီၣ်ဝဲအသိး ကမျၢၢ်စ့ၢ်ကီး သံဘၣ်ဒိဘၣ်ထံး တၢ်သူၣ်ထီၣ်ဟးဂီၤလီၤပှီၢ်အိၣ်ဝဲအါမး, ဒီးပှၤသံပှၤဘၣ်ဒိဘၣ်ထံးတဖၣ်အကျါန့ၣ် ပၣ်ဃုာ်ဝဲဖိဒံဖိသၣ်သ့ၣ်တဖၣ်အါမးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢ မ့ၢ်ဝဲဒၣ်ပယီၤသုးအတၢ်အၢတၢ်သီတခါအံၤ ပဟ့ၣ်တၢ်အဒိ ဒ်သိးဒီးကါစးအတၢ်ဒုး, ခီဖျိလၢကါစးအတၢ်ဒုးန့ၣ်ဒီး အသုဝဲသ့ၣ်တဖၣ်အတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်တၢ်ကစီၣ် ချုးလီၤခံကိးမုၢ်နံၤအဃိန့ၣ်ဒီး အသုဝဲအဂ့ၢ်အကျိၤန့ၣ်ဒီး ဘၣ်တၢ်ဃဲၣ်လီၤဘှါရှဲဝဲဒၣ် လၢကျဲကိးဘိဒဲးလီၤ. ခီဖျိလၢကဲထီၣ်တၢ်ကစီၣ်အဃိ, ဘၣ်ဆၣ်သနာ်က့ဒီးလၢပဝဲဒၣ်ပအိၣ်တကပၤဃီန့ၣ်ဒီး ပယီၤအတၢ်မၤအၢမၤနးသ့ၣ်တဖၣ်အံၤန့ၣ် ခီဖျိလၢတကဲထီၣ်တၢ်ကစီၣ်ထဲန့ၣ်တၢ်ဘၣ်အဃိ တၢ်ကစီၣ်လၢအဒိၣ်အထီသ့ၣ်တဖၣ် တ report န့ၢ်ပှၤချုးလီၤခံချုးလီၤခံဘၣ်အဃိန့ၣ် ဘၣ်န့ၢ်ဝဲဒၣ်ပယီၤသုးပဒိၣ်သ့ၣ်တဖၣ်န့ၣ် အသူၣ်အသး တၢၤလီၤဝဲဒၣ်မ့ၣ်ပိၢ် တလီၢ်လီၢ်တလီၢ်လီၢ်လီၤ. ခီဖျိလၢပှၤ report ပာ်ဖျါအသုဝဲသ့ၣ်တဖၣ်အဂ့ၢ်အကျိၤအိၣ်တအါဘၣ်, မ့တမ့ၢ်ဘၣ်ဃီန့ၣ်ဒီး တတုၤထီၣ်ထီၣ်ဘး လၢတၢ်ကစီၣ်လၢအဒိၣ်အထီသ့ၣ်တဖၣ်အနၢ်ပူၤဘၣ်. အဃိန့ၣ်ဒီး ပယီၤသုးသ့ၣ်တဖၣ်န့ၣ် မၤဒံးဒၣ်တၢ်အၢတၢ်သီဒ်အံၤကွ့ၢ်ကွ့ၢ်န့ၣ်လီၤ. အဃိသတးဒီးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါက့ၤ ပပှၤကလုာ်လၢ အအိၣ်ဒီးတၢ်သံတၢ်ဘၣ်သ့ၣ်တဖၣ် လၢအကတိၤကီၤလၤဝါဘၣ်သ့ၣ်တဖၣ် မ့ၢ်သ့ၣ် ယဆိကမိၣ်သးလၢတၢ်အၢတၢ်သီလၢပယီၤသုးမၤဝဲဒၣ်ဒ်အံၤသ့ၣ်တဖၣ်န့ၣ် ပာ်ဖျါထီၣ်သကိးစၢၤ, ပာ်ဖျါထီၣ်သကိးစၢၤ မ့ၢ်ဆူၣ်မ့ၢ်အါလၢကီၤလၤဝါကျိာ် တဲတုၤလၢ အဟူထီၣ်သါလီၤလၢတၢ်ကစီၣ်ဖးဒိၣ်သ့ၣ်တဖၣ်န့ၣ် အနၢ်ပူၤ ပယီၤမၤပှဲၤဘျီလဲၣ် တဲဖျါထီၣ်ကိးဘျီဒဲး, ပဆဲးကျိးဆဲးကျၢမ့ၢ်သ့မး ပှၤကညီတၢ်ကရၢကရိထံဂုၤကီၢ်ဂၤသ့ၣ်တဖၣ် သုဆဲးကျိးဆဲးကျၢဒီး တၢ်ကစီၣ်သန့သ့ၣ်တဖၣ်မ့ၢ်န့ၢ်ဘၣ်ဖုးန့ၣ်ဒီး သုမၤတထံၣ် ဒ်သိးဒီးတၢ်ဂ့ၢ်တၢ်ကျိၤလၢပယီၤသုးမၤဝဲဒၣ်သ့ၣ်တဖၣ်အံၤန့ၣ်ဒီး မ့ၢ်ဟူထီၣ်သါလီၤလၢတၢ်ကစီၣ်ပူၤထီဘိထီဘိထီဘိန့ၣ် ယဆိကမိၣ်သးလၢဟီၣ်ခိၣ်ဒီဖျၢၣ် အမဲာ်ချံကဟဲကွၢ်ဖှိၣ်ဝဲဒၣ်ဖဲဖဲအံၤလီၤ. လၢအပူၤကွံာ်န့ၣ်ဒီး ပထံၣ်ဘၣ်လၢအီၤ အိၣ်ဒၣ်တၢ်လၢ ထံဂုၤကီၢ်ဂၤလၢကီၢ်မုၢ်နုာ်တနီၤနီၤ ထီဒါဝဲဒၣ် ကတိၤထီဒါ, ကတိၤထီဒါ အိၣ်ဒၣ်တၢ်လၢကတိၤထီဒါတၢ်လီၤ. မ့မ့ၢ်လၢတၢ်ဆီၣ်သနံးလၢအဂုၤအဂၤသ့ၣ်တဖၣ်ဃီတအိၣ်ဘၣ်. အဃိန့ၣ်ဒီး ပကတဲတ့ၢ်မးလၢ မၤပယီၤသုးပဒိၣ်တဖုအံၤတန့ၢ်တၢ်နီတမံၤဘၣ်န့ၣ်လီၤ. ဖဲပှၤတနၢ်ဟူပဂ့ၢ်ပကျိၤဘၣ်ဒ်အံၤအဆၢကတီၢ်ခါန့ၣ်ဒီး ပပှၤသ့ၣ်တဖၣ် ပထံဖိကီၢ်ဖိ ပပှၤကလုာ် ပပှၤကမျၢၢ်သ့ၣ်တဖၣ်ဘၣ်သံဝဲဒၣ် ကိးမုၢ်နံၤဒဲး ကိးမုၢ်နံၤဒဲးဒ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပယီၤသုးအတၢ်အၢတၢ်သီတဘျီကဒီး ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.